နံၤလၢအဂ့ၤ, နၤလၢအဂ့ၤကိးဂၤဒဲးလီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ် လၢကတဲာ်ကတီၤန့ၢ်တၢ်လၢပဂီၢ်လီၤ. ပအိၣ်ဒီးပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ် လၢဟီၣ်ခိၣ်တဘ့ၣ်အပူၤန့ၣ် ပကထံၣ်လိာ်သကိးပသးတမ့ၢ်တၢ်လၢအညီဘၣ်. တၢ်ရဲၣ်တၢ်ကျဲၤတမံၤအံၤ ဒုးအိၣ်ထီၣ်က့ၤပှၤလၢပတၢ်ရ့လိာ်ဘၣ်ထွဲအံၤ ကဲထီၣ်တၢ်ဘျုးတၢ်ဖှိၣ် ဒီးပစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်လီၤ. ဒီးတနံၤညါအံၤန့ၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ပအိၣ်လၢဟီၣ်ခိၣ်တဘ့ၣ်အပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ် ဂၤမံၤဂၤမျိုးအိၣ်ဝဲလီၤ. တၢ်အဃိသတးန့ၣ်ဒီး ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤကလုၢ်ကထါ လၢကကဲထီၣ်တၢ်ဘျုးတၢ်ဖှိၣ်န့ၣ်လီၤ. ဒီးတနံၤညါအံၤန့ၣ်န့ၣ် တၢ်ဂ့ၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် တၢ်နးတၢ်ဖှီၣ်ဘၣ်ဆၣ် တၢ်မၤမုာ်ထီၣ်က့ၤပှၤလီၤ. တၢ်နးတၢ်ဖှီၣ်ဘၣ်ဆၣ် တၢ်မၤမုာ်ထီၣ်က့ၤပှၤလီၤ. ခံကရံၣ်သူး အဆၢဒိၣ် 1 အဆၢဖိ 7, အဂ့ၢ်ဒ်အံၤ, ပသ့ၣ်ညါဒ်သုဘၣ်ဃးဒီးတၢ်နးတၢ်ဖှီၣ်အသိးန့ၣ်, သုဘၣ်ဃးစ့ၢ်ကီးဒီးတၢ်မၤမုာ်ထီၣ်က့ၤန့ၣ်လီၤ. တနံၤညါအံၤန့ၣ်န့ၣ် ပဝဲဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ်ဒီး ဘၣ်ဃးဒီးတၢ်နးတၢ်ဖှီၣ်န့ၣ် ပတအဲၣ်ဒိးနၢ်ဟူဘၣ်. ဘၣ်ဃးဒီးတၢ်နးတၢ်ဖှီၣ်န့ၣ် ပတအဲၣ်ဒိးကွၢ်ဆၢၣ်မဲာ်ဘၣ်. ဒီးဘၣ်ဃးတၢ်နးတၢ်ဖှီၣ်န့ၣ် ပတအဲၣ်ဒိးကလၢၤဘၣ်ဝဲဘၣ်. တုၤဒၣ်လဲာ် တၢ်နးတၢ်ဖှီၣ် ပှၤမ့ၢ်စံးတၢ်နးတၢ်ဖှီၣ်အံၤန့ၣ်န့ၣ် ပတအဲၣ်ဒိးဒိကနၣ်ဝဲဘၣ်သပှၢ်ကတၢၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ်ဒီး ပအိၣ်လၢဟီၣ်ခိၣ်အန့ဆၢၣ် လၢအမၤဘၣ်ဒိဘၣ်ထံးပှၤန့ၣ်လီၤ. တၢ်အဃိသတးန့ၣ်ဒီး ဟီၣ်ခိၣ်အန့ဆၢၣ်န့ၣ်မ့ၢ်ဝဲဒၣ် တၢ်နးတၢ်ဖှီၣ်န့ၣ်လီၤ. စီၤပီလူးအနီၢ်ကစၢ်ဒၣ်ဝဲပာ်ပနီၣ်ဝဲဒၣ်ဟီၣ်ခိၣ် လၢအမ့ၢ်ဝဲဒၣ်တၢ်နးတၢ်ဖှီၣ်န့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 22 န့ၣ် ပာ်ဖျါထီၣ်ဝဲဒၣ် တၢ်ဘၣ်တ့ခဲလၢာ်ကအုကစွါ ဆိးကဲးဃုာ်ဒီးအီၤခဲလၢာ်လီၤ. တၢ်ဘၣ်တ့သ့ၣ်တဖၣ်န့ၣ် ကအုကစွါ တမ့ၢ်လၢစိၤဆၢကတီၢ်ခဲအံၤဘၣ်. လၢအပူၤကွံာ်အနံၣ်တဖၣ်အနံၣ်စ့ၢ်ကီးန့ၣ် ပထံၣ်ဘၣ်လၢတၢ်နးတၢ်ဖှီၣ်အံၤန့ၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်, ဘၣ်ကအုကစွါဝဲ, ဘၣ်တူၢ်ဝဲ ဘၣ်ကိးသတြိထီၣ်ဝဲသ့ၣ်တဖၣ်န့ၣ်အိၣ်ဝဲလီၤ. ဘၣ်ဆၣ်သနာ်က့န့ၣ် စီၤယိၤဘး လၢလံာ်ယိၤဘးအပူၤန့ၣ် စီၤယိၤဘးပာ်ဖျါထီၣ်ဝဲဒၣ် လံာ်ယိၤဘးအတၢ်မ့ၢ်တၢ်န့ၣ် ပာ်ဖျါထီၣ်ဝဲဒၣ် တၢ်အၢတၢ်သီအတၢ်ကီတၢ်ခဲဒၣ်ဝဲဒၣ်န့ၣ်လီၤ. တၢ်နးတၢ်ဖှီၣ်န့ၣ် မ့ၢ်ဝဲဒၣ် တၢ်အၢတၢ်သီအတၢ်ကီတၢ်ခဲဒၣ်ဝဲလီၤ. The problems of evil. တၢ်အၢတၢ်သီသ့ၣ်တဖၣ် ဒ်အတၢ်မ့ၢ်တၢ်အသိးန့ၣ်ဒီး အိၣ်ဒီးအတၢ်ကီတၢ်ခဲ ဘၣ်ဒိဘၣ်ထံးသဘံၣ်ဘုၣ်လိာ်သကိးအသးန့ၣ်ဒီး ဘၣ်ဒိဘၣ်ထံးစ့ၢ်ကီးပှၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်အဃိသတးန့ၣ်ဒီး ဒ်ပဘၣ်ထွဲဒီးဟီၣ်ခိၣ်တဘ့ၣ်အသိးန့ၣ် ဟီၣ်ခိၣ်အပူၤန့ၣ် တၢ်အၢတၢ်သီအတၢ်ကီတၢ်ခဲသ့ၣ်တဖၣ်န့ၣ် ဘၣ်သဂၢၢ်ပှၤ တုၤဒၣ်လဲာ် ပဘၣ်ဒိဘၣ်ထံးဒၣ်လဲာ်န့ၣ်အိၣ်ဝဲလီၤ. တၢ်အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ် အဝဲဟ့ၣ်ဂံၢ်ဟ့ၣ်ဘါပှၤ သုအိၣ်လၢဟီၣ်ခိၣ်တဘ့ၣ်အပူၤန့ၣ် သုကဘၣ်အဖှီၣ်လီၤ. ပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. တၢ်အဃိသတးန့ၣ်ဒီး ဟီၣ်ခိၣ်အတၢ်ကီတၢ်ခဲ အတၢ်နးတၢ်ဖှီၣ်န့ၣ် ကစၢ်ယ့ၣ်ၡူးခရံာ်အသိၣ်လိပှၤ ဒ်သိးပကသဂၢၢ်ဘၣ်ဝဲ, ပကကွၢ်ဆၢၣ်မဲာ်သပှၢ်ကတၢၢ်လီၤ. အဝဲသိၣ်လိပှၤ တသိၣ်လိပှၤဒ်သိးပကဟးဆှဲး တၢ်နးတၢ်ဖှီၣ်အံၤန့ၣ်ဘၣ်. မ့မ့ၢ်တခီန့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤဒ်သိး ပကကွၢ်ဆၢၣ်မဲာ်တၢ်နးတၢ်ဖှီၣ်သပှၢ်ကတၢၢ်န့ၣ်လီၤ. တၢ်အဃိသတးန့ၣ်ဒီး စီၤပီလူးအံၤန့ၣ် အဝဲပာ်ဖျါထီၣ်ဝဲဒၣ် ဖဲခံကရံၣ်သူးအဆၢဒိၣ် 4 အဆၢဖိ 16 တုၤလၢ 18 န့ၣ် စံးဝဲဒၣ်ဒ်လဲၣ်. မၤသးဒ်န့ၣ်ဒီး ပတလီၤဘှံးဘၣ်. ပနီၢ်လိခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၢ်လိညါန့ၣ် ဘၣ်တၢ်မၤဂ့ၤထီၣ်က့ၤအီၤတနံၤဘၣ်တနံၤလီၤ. စီၤပီလူးအနီၢ်ကစၢ်ဒၣ်ဝဲလၢတၢ်သးခုကစီၣ်အတၢ်ဖံးတၢ်မၤအပူၤ လၢအတၢ်အိၣ်မူအပူၤန့ၣ် ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဘၣ်ဒိဘၣ်ထံး တုၤဒၣ်လဲာ်ပှၤဆိကမိၣ်လၢသံ ပှၤလဲၤစူးကွံာ်အီၤလၢဝ့ၢ်အချၢ သနာ်က့န့ၣ်န့ၣ် စီၤပီလူးန့ၣ် အဝဲဖံးဘၣ်မၤဘၣ်တၢ်ဒိၣ်ဒိၣ်ကလဲာ် ဒိၣ်ဒိၣ်မုၢ်မုၢ် လၢအတၢ်အိၣ်မူအပူၤန့ၣ်လီၤ. ဒီးအဝဲတဲဝဲဒၣ် နီၢ်ခိလၢအတၢ်မၤဘၣ်ဒိဘၣ်ထံး ဒိးဘၣ်တၢ်ဘၣ်ဒိဘၣ်ထံးသ့ၣ်တဖၣ်အံၤန့ၣ်န့ၣ် မ့ၢ်ကအိၣ်ဒၣ်မဆါထဲလဲၣ်ထဲလဲၣ်သနာ်က့န့ၣ်န့ၣ် နီၢ်လၢညါ အခီပညီန့ၣ် ပသး လၢကစၢ်ယွၤဟ့ၣ်ပှၤ တၢ်စူၢ်တၢ်နာ် ကစၢ်ယွၤဟ့ၣ်ပှၤသးစီဆှံအစိကမီၤသ့ၣ်တဖၣ်အံၤန့ၣ်န့ၣ် ဂ့ၤထီၣ်အီၤ သီထီၣ်က့ၤ ဒီးစၢ်ထီၣ်က့ၤ တဆီဘၣ်တဆီ တဘျီဘၣ်တဘျီ တနံၤဘၣ်တနံၤ ဒီးဒ်အမ့ၢ်တၢ်အသိးန့ၣ်အိၣ်ဝဲလီၤ. တၢ်အဃိသတးန့ၣ်ဒီး တနံၤညါအံၤန့ၣ်န့ၣ် ပဘၣ်စံးဘျုးကစၢ်ယွၤလၢ ပဒိးန့ၢ်ဘၣ် တၢ်စိတၢ်ကမီၤလၢအဝဲဟ့ၣ်ပှၤ ဒိၣ်ဒိၣ်မုၢ်မုၢ်, တၢ်နးတၢ်ဖှီၣ်ပဘၣ်သဂၢၢ်လၢပနီၢ်ခိအိၣ်ဝဲသနာ်က့န့ၣ် နီၢ်သးတခီန့ၣ် ဟ့ၣ်ထီၣ်က့ၤပှၤတၢ်ဂံၢ်တၢ်ဘါတဆီဘၣ်တဆီလီၤ. ဒီးအဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီၢ် လၢအအိၣ်တစိၢ်ဖိအံၤန့ၣ် မၤန့ၢ်ပှၤလၢတၢ်လၤကပီၤအထူအယိာ် လၢအအါန့ၢ်ဒိၣ်န့ၢ်ကလဲာ်ကလဲာ် ဒိၣ်ဒိၣ်ကလဲာ်တက့ၢ်လီၤ. တၢ်နးတၢ်ဖှီၣ်အံၤန့ၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ဘီၣ်သလီၢ် တစိၢ်ဖိလီၤ. တၢ်နးတၢ်ဖှီၣ်ဟဲဘၣ်ပှၤတစိၢ်ဖိလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်အဆၢကတီၢ်ဘၣ်န့ၣ်ဒီး တၢ်သ့ၣ်တဖၣ်အံၤန့ၣ်န့ၣ် ဟါမၢ်ကွံာ်ဝဲ ဒီးဆီတလဲကွံာ်အသးဆူ တၢ်လၤတၢ်ကပီၤန့ၣ်လီၤ. ပှၤယပၣ်ဖိသ့ၣ်တဖၣ်အတၢ်ကတိၤအိၣ်ဝဲ Crisis is an opportunity. တၢ်ကီတၢ်ခဲ တၢ်နးတၢ်ဖှီၣ် တၢ်သဘံၣ်ဘုၣ်သ့ၣ်တဖၣ်အံၤန့ၣ်န့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ်လီၤ. တနံၤညါအံၤန့ၣ်န့ၣ် ပဝဲ ပှၤကညီတကလုာ်အံၤန့ၣ် ပကွၢ်ဆၢၣ်မဲာ်ဘၣ်တၢ်ဒိၣ်ဒိၣ်မုၢ်မုၢ်လီၤ. အနံၣ်တဖၣ်အနံၣ်န့ၣ် ယံာ်တ့ၢ်မးလီၤ. ဘၣ်ဆၣ်သနာ်က့န့ၣ် နီၢ်ခိဘၣ်ဒိဘၣ်ထံးပှၤသနာ်က့န့ၣ် နီၢ်လၢညါအံၤန့ၣ်န့ၣ် ဆူၣ်ထီၣ်ဝဲလီၤ. ကဘၣ်ဆူၣ်ထီၣ်ဝဲ တနံၤန့ၣ်န့ၣ် ပကကလၢၤဘၣ်က့ၤကစၢ်ယွၤအတၢ်ဟ့ၣ်ပှၤတၢ်လၤတၢ်ကပီၤ လၢကစၢ်ယွၤကတဲာ်ကတီၤန့ၢ်တၢ်လၢပဂီၢ်လီၤ. အလီၢ်အိၣ်လၢ ပတၢ်သးသူၣ်, ပသးသူၣ်န့ၣ် သုတအိၣ်တဂ့ၤန့ၣ် မ့ၢ်စ့ၢ်ကီးတၢ်အကါဒိၣ်န့ၣ်လီၤ. တၢ်အဃိသတးန့ၣ်ဒီး စီၤပီလူးအီၤန့ၣ် အဝဲ ဘၣ်ကွၢ်ဆၢၣ်မဲာ်တၢ် ဘီၣ်သလီၢ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ကဲထီၣ်တၢ်လၤတၢ်ကပီၤလၢပဂီၢ်လီၤ. တၢ်အဃိသတးန့ၣ်ဒီး စီၤပ့းတရူးအီၤန့ၣ် အဝဲ တဲဖျါထီၣ်ဝဲဒၣ် ဖဲ 1 ပ့းတရူးအဆၢဒိၣ် 1 အဆၢဖိ 6 တုၤလၢ 7 န့ၣ် တဲဒၣ်, သုကသူၣ်ဖှံသးညီလီၤ. အလီၢ်မ့ၢ်အိၣ်န့ၣ် သုကသးအုးလီၤ. မ့ၢ်လၢတၢ်လ့ပစီအဃိလီၤ. တၢ်နာ်အတၢ်မၤကွၢ် လုၢ်ဒိၣ်ပှ့ၤဒိၣ်န့ၣ်ထူန့ၣ် ဘၣ်မၤကွၢ်လၢမ့ၣ်အူ, ဒီးအိၣ်ဖျါထီၣ်က့ၤ ကဆှီစီဆှံဝဲဒၣ်န့ၣ်လီၤ. တနံၤညါအံၤန့ၣ်န့ၣ် ပလီၢ်ဂာ်ဒ်သိးထူလီၤ. စီၤပ့းတရူးအီၤန့ၣ် ပာ်ဖျါထီၣ်ဝဲဒၣ် တၢ်လၢထူန့ၣ် ဒ်သိးကဂ့ၤထီၣ်က့ၤအဂီၢ်န့ၣ် ဘၣ်တၢ်မၤကွၢ်အီၤလၢမ့ၣ်အူကဖးလၢအဂံၢ်ဆူၣ်, မ့ၣ်အူကဖးလၢအသဟီၣ်ဆူၣ်, မ့ၣ်အူကဖးန့ၣ် ဘၣ်ဒိအီၤလ့ၢ်လ့ၢ်အဃံးအဃုာ်ဟါမၢ်, ဒ်ဘၣ်ဒိအီၤအါထီၣ်အါထီၣ်အဃံးအဃုာ်န့ၣ်ဟါမၢ်ဒီး ကဲထီၣ်ထူလၢအကဆှီဝဲ, ထူလၢအဂ့ၤဝဲ, ဒီးပှၤကွၢ်အီၤဂ့ၤ, ပှၤသးကွံဘၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤ ပတၢ်အိၣ်မူလၢဟီၣ်ခိၣ်တဘ့ၣ်အပူၤန့ၣ် ပတမ့ၢ်တၢ်ကလီကလီဘၣ်. ပအိၣ်ဒီးပတၢ်လုၢ်ဒိၣ်ပှ့ၤဒိၣ်, ပအိၣ်ဒီးပလုၢ်ပပှ့ၤလၢအဒိၣ်ဝဲဂ့ၤဝဲထီဝဲသ့ၣ်တဖၣ်န့ၣ်လီၤ. တၢ်အဃိသတးန့ၣ်ဒီး တၢ်ဟ့ၣ်ဆၣ်လီၤပဂံၢ်ပဘါ လၢဟီၣ်ခိၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ်န့ၣ် အလီၢ်တအိၣ်လၢ ကအိၣ်လၢပပူၤဘၣ်. မ့မ့ၢ်တခီန့ၣ် ဒ်ထူဘၣ်ကွၢ်ဆၢၣ်မဲာ်တၢ်အသိးန့ၣ်ဒီး ပဝဲဒၣ်သ့ၣ်တဖၣ်န့ၣ် ပတၢ်ကွၢ်ဆၢၣ်မဲာ်ကအိၣ်ဝဲ အဆၢကတီၢ်မ့ၢ်ဘၣ်န့ၣ်ဒီး ပကဂ့ၤန့ၢ်ဒံးထူ ကအိၣ်ဖျါဂ့ၤဝဲကဆှီဝဲ, အိၣ်ဖျါဆှံဆှံ, ဒီးကဲထီၣ်တၢ်လၤတၢ်ကပီၤလၢဟီၣ်ခိၣ်တဘ့ၣ်အပူၤန့ၣ် ပကသ့ၣ်ညါဝဲ ပနာ်ဝဲသပှၢ်ကတၢၢ်န့ၣ်လီၤ. မ့ၢ်စ့ၢ်ကီးတၢ်မ့ၢ်တၢ်တီတမံၤလၢ ကစၢ်ယွၤအဘၣ်အသး ဒ်သိးပကမၤတၢ်န့ၣ်လီၤ. မ်ပဝဲကိးဂၤဒဲး ပကလဲၤခီဖျိမုၢ်နံၤမုၢ်သီ ဒီးကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤန့ၣ်န့ၣ် ကကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်, ဒီးပကစံးထီၣ်ပတြၢၤကစၢ်ယွၤ, ဒီးပကအိၣ်ဒီးအလုၢ်အပှ့ၤလၢအဒိၣ်, ဒီးမၤလၤကပီၤအါထီၣ်ယွၤန့ၣ် မ့ၢ်တၢ်ဆၢဂ့ၤဆၢဝါဟ့ၣ်ဂံၢ်ဟ့ၣ်ဘါလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပဝဲကိးဒံနီၢ်ဂၤဒဲး, ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ် အိၣ်လၢလီၢ်ထီၣ်ထီန့ၣ် မ့ၢ်တၢ်ဆၢဂ့ၤဆၢဝါလီၤ. အခဲအံၤန့ၣ်ဒီး ယနီၢ်ကစၢ်ဒၣ်ယဲ ယမၤတၢ်လၢပှၤကညီဘျၢထံခဝ့ၡၢၣ် တၢ်ကတဲာ်ကတီၤဒုးဒိၣ်ထီၣ်ထီထီၣ်ခိၣ်နၢ် ဝဲၤကျိၤအသိးန့ၣ်ဒီး အဲၣ်ဒိးပာ်ဖျါထီၣ် ဝဲၤကျိၤအတၢ်ဖံးတၢ်မၤတဆံးတက့ၢ်န့ၣ်လီၤ. ပဝဲတၢ်ကတဲာ်ကတီၤဒုးဒိၣ်ထီၣ်ထီထီၣ်ခိၣ်နၢ်ဝဲၤကျိၤဝဲအံၤန့ၣ်န့ၣ် ပစးထီၣ်ဘၣ်အီၤလၢ 1999 နံၣ် စးထီၣ်ဘၣ်အီၤ ဒီးတနံၤညါအံၤန့ၣ်န့ၣ် လဲၤတၢ်မနုၤညါလံ. ဒီးလၢတၢ်မၤသ့ၣ်တဖၣ်အဖီခိၣ်န့ၣ်ဒီး ပအိၣ်ဒီးတၢ်မၤမိၢ်ပှၢ်သ့ၣ်တဖၣ်လၢပမၤဘၣ်ဝဲ တၢတမံၤန့ၣ် မ့ၢ်တၢ်ဟ့ၣ်တၢ်မၤလိဆူ ပဝဲၤလီၢ် ပှၤမၤတၢ်ဖိသ့ၣ်တဖၣ် ဝဲၤလီၢ်ခိၣ်နၢ်သ့ၣ်တဖၣ်အအိၣ် မ့ၢ်စ့ၢ်ကီး တၢ် capacity building တၢ်မၤဂ့ၤထီၣ် ပှၤမၤတၢ်ဖိသ့ၣ်တဖၣ် အတၢ်သ့တၢ်ဘၣ် အတၢ်လၢ်သ့ၣ်တဖၣ်န့ၣ်လီၤ. ဒီးခံမံၤတမံၤန့ၣ် ပဟ့ၣ်စ့ၢ်ကီး တၢ်ဂံၢ်တၢ်ဘါ တၢ်မၤလိမၤဒိးသ့ၣ်တဖၣ်လၢကီၢ်သ့ၣ်တဖၣ်, လၢအမ့ၢ်ကီၢ်ခိၣ်ကီၢ်နၢ်သ့ၣ်တဖၣ်, ကီၢ်နဲၣ်ရွဲၣ်နဲၣ်ရွဲၣ်သဃဲသ့ၣ်တဖၣ်, ကီၢ်ပှၤဘၣ်မူဘၣ်ဒါဝဲၤကျိၤခိၣ်နၢ်သ့ၣ်တဖၣ်အအိၣ်န့ၣ်, ပမၤန့ၢ်န့ၢ်တၢ်မၤလိ, ဒ်သိးအဝဲသ့ၣ်တဖၣ်န့ၣ် ကသ့သ့ၣ်ညါအါထီၣ်တၢ်ဖံးတၢ်မၤ, ဒီးကမၤဘၣ်တၢ်ဒ်ဂ့ၤဝဲ ဒိၣ်ဝဲ လၢတၢ်ဖံးတၢ်မၤ တၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးသၢမံၤတမံၤန့ၣ် ပအိၣ်ဒီး scholarship အတၢ်ရဲၣ်တၢ်ကျဲၤ ဒ်အမ့ၢ် တၢ်ဆီၣ်ထွဲမၤစၢၤ ကၠိဖိသ့ၣ်တဖၣ်န့ၣ်လီၤ. လၢညါန့ၣ် ပဆီၣ်ထွဲမၤစၢၤဘၣ် ဖၠၣ်စိမိကၠိဖိသ့ၣ်တဖၣ် လၢအထီၣ်ဝဲဒၣ်ကသံၣ်သရၣ် လၢ engineer သ့ၣ်တဖၣ် လၢ university လၢအတီၤထီသ့ၣ်တဖၣ်န့ၣ် ပဆီၣ်ထွဲဘၣ်ဝဲ, ဒီးဘၣ်ဆၣ်သနာ်က့န့ၣ် မုၢ်မဆါတနံၤညါအံၤ တၢ်ကီတၢ်ခဲ လၢထံလီၢ်ကီၢ်ပူၤ တၢ်တဘၣ်လီၢ်ဘၣ်စးအဃိသတးန့ၣ်ဒီး ပှၤလၢဟဲပတံထီၣ်တၢ်သ့ၣ်တဖၣ် တသ့အိၣ်ကဲဆိးဘၣ်, ဒီးလၢလံာ်စီဆှံကၠိဖိသ့ၣ်တဖၣ်, လံာ်စီဆှံကၠိဖိသ့ၣ်တဖၣ်ဒုး အဝဲသ့ၣ်တဖၣ်ဟဲပတံထီၣ်ဝဲ, ဒီးပအိၣ်ဒီးတၢ်ရဲၣ်တၢ်ကျဲၤလၢပဆီၣ်ထွဲမၤစၢၤဘၣ်ဝဲသ့ၣ်တဖၣ်, ဒီးလွံၢ်ဘီတဘီန့ၣ် တၢ်မၤန့ၢ်ပှၤကၠိဖိလၢကီၢ်တဖၣ်အဂီၢ်, ကၠိဖိသးစၢ်သ့ၣ်တဖၣ်လၢအမၤလိတၢ်လၢ secular ဒီးဖျိထီၣ်အတီၤ 10, ဒီးအဝဲသ့ၣ်တဖၣ်အဂီၢ်န့ၣ် ပမၤန့ၢ်အီၤ full scale တၢ်မၤလိ, full scale တၢ်မၤလိ တလါတခီ, မ့ၢ်ဝံၤဒီးဒ်သိးအဝဲသ့ၣ်တဖၣ်န့ၣ် ကဒိးစဲးဘၣ်ဝဲ IELTS အဂီၢ်န့ၣ် ပဆှၢအီၤဆူကထီၣ်ဘၣ် IELTS foundation ဒီး preparation တၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးအဝဲသ့ၣ်တဖၣ်မၤလိဘၣ်ဝဲ, ဒီးကၠိဖိတနီၤနီၤန့ၣ် အိၣ်ကတဲာ်ကတီၤသးလၢကဒိးစဲးဝဲဒၣ် IELTS တၢ်မၤလိအဂီၢ်စ့ၢ်ကီးန့ၣ်လီၤ. ဒီးလၢခံတတီၤ ယဲၢ်ဘီတဘီန့ၣ် မ့ၢ်ဝဲဒၣ် ပအိၣ်ဒီးတၢ်ရ့ ပှၤမၤလိတ့ၢ်ဖၠၣ်စိမိတၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤန့ၣ်လီၤ. ပှၤမၤလိတ့ၢ်ဖၠၣ်စိမိ အခီပညီန့ၣ် ပမိၢ်ပပၢ်သ့ၣ်တဖၣ်လၢဂဲၤပျုၢ်တ့ၢ်လံ ကျဲးစၢးတ့ၢ်လံလၢ တၢ်သးခုကစီၣ်အတၢ်ဖံးတၢ်မၤ ဒ်အဝဲသ့ၣ်တဖၣ်မ့ၢ်ဝဲဒၣ် ကၠိဖိသ့ၣ်တဖၣ်လၢဖျိးစိ လၢဖၠၣ်စိမိသ့ၣ်တဖၣ်ဒီးကရၢကရိထီၣ်က့ၤအသး, ဒီးအဝဲသ့ၣ်တဖၣ်တၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤန့ၣ် ပဆီၣ်ထွဲဘၣ် ပှၤကၠိဖိသ့ၣ်တဖၣ်လၢအထီၣ်ဘၣ် master သ့ၣ်တဖၣ် honours သ့ၣ်တဖၣ်န့ၣ် ပတၢ်ရဲၣ်တၢ်ကျဲၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢခံကတၢၢ်တဘီန့ၣ် မ့ၢ်ဝဲဒၣ် ပအိၣ်ဒီး college ကၠိဖိတၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤန့ၣ် ပဖိပလံၤလၢထီၣ်ဘၣ် college ကၠိသ့ၣ်တဖၣ် ပမၤန့ၢ်အီၤတၢ်ရဲၣ်တၢ်ကျဲၤ တၢ်ရ့လိာ်ဘၣ်ထွဲ ဒီးတၢ်လၢပဘၣ်ဆီၣ်ထွဲအီၤမ့ၢ်အိၣ်ဒီး တသ့ဖဲအသ့န့ၣ် ပမၤသကိးတၢ် ဒီးအဝဲသ့ၣ်တဖၣ်မုၢ်တနံၤဒ်သိးကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် မ့ၢ်တၢ်လၢအဲၣ်ဒိးဘိးဘၣ်သ့ၣ်ညါ ပာ်ဖျါထီၣ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ် ပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ.